လၢအဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဂၤဒဲးမ့ၢ်နီၤ, တဝီညါအံၤ ပထံၣ်လိာ်ကဒီးသးလၢတၢ်ကစီၣ်လၢဂီၤလၢသီန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤထဲတခါဧိၤလီၤ. ဘၣ်ထွဲဘၣ်ဃးကဒီးဝဲဒၣ်လၢကီးတရံးကလံၤစိးတကပၤ ဟီၣ်ကဝီၤတၢ်လီၢ်လၢအကိးဝဲဒၣ်လၢကွံမီၣ်တဲာ်တၢ်လီၢ်ဟီၣ်ကဝီၤန့ၣ် ပသ့ၣ်ညါဝဲဒၣ်လၢသုးမီၤစိရိၤ လၢအိၣ်ဆီလီၤအသးဖဲဖၠါလူၢ်တၢ်လီၢ်န့ၣ် KNLA သုးက့နီၣ်ဂံၢ် 7 သုးပာ်ဖှိၣ်ထီၣ်ခးဖျိးကွံာ်ဝဲဒၣ်ဖဲလါအီကူး 15 သီဝံၤအလီၢ်ခံန့ၣ် သုးမီၤစိရိၤဂုာ်ကျဲးစၢးဟဲထီၣ်ဂုာ်န့ၢ်ကဒါက့ၤဝဲဒီးတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ် တၢ်ဂ့ၢ်တၢ်ကျိၤန့ၣ်လီၤ. အဃိဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါန့ၣ် ကမ့ၢ်ဒၣ်ထဲတခါလီၤ. တၢ်ဂ့ၢ်တၢ်ကျိၤလၢအဂုၤအဂၤဒီးတအိၣ်ဘၣ်. တၢ်ဂ့ၢ်တၢ်ကျိၤတဲဝဲဒၣ်ဒ်အံၤ, ဟီၣ်ကဝီၤတၢ်လီၢ်လၢအမ့ၢ်ဝဲဒၣ် KNU KNLA သုးက့ 7 ထီၣ်ဟံးန့ၢ်မၤန့ၢ်ကဒါက့ၤဝဲဒၣ် မီၤစိရိၤအသုးလၢဟဲအိၣ်ဆီလီၤအသးဖဲ ကွံမီၣ်တဲာ်တၢ်လီၢ်န့ၣ် တဲဝဲဒၣ် သုးမီၤစိရိၤဟဲထီၣ်ဂုာ်န့ၢ်ကဒါဝဲဒၣ် KNU ဖၣ်အၣ်ကီၢ်ရ့ၣ် KNLA သုးက့ 7 ဒီးသုးမုၢ်သံၣ်သ့ၣ်တဖၣ်ထီၣ်ဒုးမၤန့ၢ်ဝဲဒၣ် သုးမီၤစိရိၤလၢဟဲထီၣ်အိၣ်ဆီလီၤအသးဖဲကီးတရံးဝ့ၢ်ကလံၤစိးတကပၤလၢအမ့ၢ်ဝဲဒၣ်ကွံမီၣ်တဲာ်သဝီ အဝဲ ဖၠၣ် ပကတဲအဃိၣ်လူၢ်မ့ၢ်နီၤ ကိးဒၣ်ဖၠၣ်ကိ ဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် ဆၢကတီၢ်ခဲအံၤ သုးမီၤစိရိၤသ့ၣ်တဖၣ်အံၤ ဟဲထီၣ်ဂုာ်န့ၢ်ကဒါ ဒီးတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤ. မီၤစိရိၤအသုးလၢဟဲထီၣ်အိၣ်ဆီလီၤအသးဖဲကွံမီၣ်တဲာ်သဝီတဖၣ် ဆၢကတီၢ်ဖဲလါအီကူး 15 သီ 2026 နံၣ်အနံၤန့ၣ် KNLA သုးက့နီၣ်ဂံၢ် 7 ဒီးသုးမုၢ်သံၣ်သ့ၣ်တဖၣ်ထီၣ်ခးဖျိးကွံာ်ဝဲ သုးမီၤစိရိၤတဖၣ်ဝံၤ ဒီးသုးမီၤစိရိၤအံၤန့ၣ် တဲဝဲဒၣ်ဝံၤန့ၣ် သုးမီၤစိရိၤဂုာ်က့ၤအခံဒီး ခဲအံၤတဘျီ အဝဲသ့ၣ်ဂုာ်ကျဲးစၢးဟဲထီၣ်ဟံးန့ၢ်ကဒါဝဲတၢ်လီၢ်ဒ်သိးကဒိးန့ၢ်စိကဒါဝဲ ကပၢၤဘၣ်က့ၤဝဲဒၣ်န့ၣ်လီၤ. တဲဝဲဒၣ် ဆၢကတီၢ်ခဲအံၤ သုးမီၤစိရိၤ BGF DKBA ပိာ်ပံၣ်ကရူၢ်တဖၣ် အိၣ်လၢကျုၢ်တုဝ့ၢ်တဆီ နဘူး ယံၤကွဲဒီးကျဲတကပၤ အဝဲသ့ၣ်ပာ်ဖှိၣ်ထီၣ်ကဒါအသးဒီး ဟဲထီၣ်ဂုာ်န့ၢ်ကဒါက့ၤဝဲ ကွံမီၣ်တဲာ်သဝီဟီၣ်ကဝီၤ ဒ်သိးဒီးကဆီလီၤကဒါက့ၤအသးအဂီၢ်န့ၣ်လီၤ. ဆၢကတီၢ်ခဲအံၤ ဖဲထံဖိစီသဝီကရူၢ်ဟီၣ်ကဝီၤဒီး ကွံမီၣ်တဲာ်သဝီဟီၣ်ကဝီၤတဖၣ် KNLA သုးက့ 7 ဒီး သုးမီၤစိရိၤအဘၢၣ်စၢၤဒုး တၢ်ဒုးကဲထီၣ်ကဒါဒိၣ်ဒိၣ်မုၢ်မုၢ်န့ၣ်လီၤ. KNLA သုးက့ 7 ပှၤဟ့ၣ်တၢ်ကစီၣ်တဂၤစံးဝဲဒၣ် သုးမီၤစိရိၤအံၤ ဟဲအိၣ်ဆီလီၤတ့ၢ်အသးဖဲကွံမီၣ်တဲာ်သဝီဖၠၣ်လူၢ်န့ၣ် ခီပညီဃိၣ်လူၢ်န့ၣ် ဖဲလါအီကူး 15 သီ 2026 နံၣ်န့ၣ် KNLA PDF ဒီးကညီဖီၣ်စုကဝဲၤကရၢအဂၤတဖၣ် ပာ်ဖှိၣ်ထီၣ်အသးဒီးခးဖျိးကွံာ်အဝဲသ့ၣ်န့ၣ်လီၤ. ဘၣ်တၢ်ထီၣ်ခးဖျိးကွံာ်အဝဲသ့ၣ်ဝံၤအလီၢ်ခံ သုးမီၤစိရိၤအံၤ အသံကၠိၣ်အိၣ်တ့ၢ်က့ၤဝဲဒၣ်ဃုကၠိ, ကျိချံပှၤသၣ်ဒီးကျိ တစးနံၣ်ယဲၢ်ခိၣ်ဘၣ်တၢ်မၤန့ၢ်ဝဲစ့ၢ်ကီးန့ၣ်လီၤ. ဝံၤဆၢကတီၢ်ဖဲလါအီကူး 16 သီ 2026 အနံၤတုၤလၢခဲအံၤန့ၣ် သုးမီၤစိရိၤအံၤ ခးဃီၤကဒါကျိဖးဒိၣ် ဒီးကဘီယူၤသ့ၣ်တဖၣ်ဟဲတၢၤလီၤမ့ၣ်ပိၢ်, ဒီးဟဲစ့ၢ်ကီးဝဲဒၣ်ဒီး drone တူၢ်သံသ့ၣ်တဖၣ်ဟဲကွံာ်လီၤအါထီၣ်ဝဲဒၣ်န့ၣ်လီၤ. ဟီၣ်ကဝီၤတၢ်လီၢ်လၢကီးတရံးဝ့ၢ်ကလံၤစိး ထံဖိစီ ကွံမီၣ်တဲာ် နီၢ်ကါ မံဖးလဲၢ် တီနီၣ်ကစၢၢ်ခီၣ်ထံး အီၣ်ပူၤဒဲ တၢ်လီၢ်သ့ၣ်တဖၣ်အံၤန့ၣ် သုးမီၤစိရိၤအံၤဒ်သိးဒီး ကဟဲထီၣ်ဟံးန့ၢ်ကွံာ်ဝဲကျဲ တၢ်ဆဲးကျဲးစၢးကျိးဟီၣ်ကဝီၤတဖၣ်အဂီၢ်လၢအပူၤကွံာ်ဟဲထီၣ်သ့ၣ်တဖၣ်အံၤန့ၣ် သုးမီၤစိရိၤသုးကျိၤလၢဟဲထီၣ်သ့ၣ်တဖၣ်အံၤန့ၣ် ဆၢကတီၢ်ဖဲလါအီကူးအခီၣ်ထံးတနွံန့ၣ် 2026 မ့ၢ်နီၤ KNLA PDF ဒီးကညီဖီၣ်စုကဝဲၤကရၢအဂၤသ့ၣ်တဖၣ်ပာ်ဖှိၣ်ထီၣ်အသးဒီး ခးဖျိးကွံာ်အဝဲသ့ၣ်ဒီးအဝဲသ့ၣ်ဘၣ်ဂုာ်က့ၤအခံဝံၤ ဆၢကတီၢ်ဖဲတၢ်အိၣ်သးတတီၤအံၤ တၢ်ကစီၣ်ဟးထီၣ်က့ၤဝဲဒၣ်ဖဲ သုးခိၣ်ကၠီၤသဲးအံၤ က့ၤပာ်ဖှိၣ်က့ၤအသးဒီး DKBA အကၠိပျုၢ်လီၢ်ခၢၣ်သးကရူၢ်လံအဃိသတးဒီး သုးမီၤစိရိၤဒိးန့ၢ်ဘၣ်တၢ်ကစီၣ်ဝံၤအလီၢ်ခံန့ၣ် ဂုာ်ကျဲးစၢးဆှၢအါထီၣ်ကဒီးဝဲဒၣ်သုးမုၢ်သုးကျိၤသ့ၣ်တဖၣ်ဒီး ဟဲတၢၤလီၤအါထီၣ်ဝဲကဘီယူၤ drone မ့ၣ်ပိၢ် ဒီး drone တူၢ်သံသ့ၣ်တဖၣ်အဃိ တၢ်ဒုးက့ၤစဲးကဲထီၣ်ကဒါဒ်လီၢ်လီၢ်အသိးအဂ့ၢ်န့ၣ် ဟီၣ်ကဝီၤပှၤဟ့ၣ်တၢ်ကစီၣ်တဂၤစံးဝဲဒၣ်န့ၣ်လီၤ. ဟီၣ်ကဝီၤတၢ်လီၢ်တဖၣ်အံၤအပူၤကွံာ် DKBA သုးခိၣ်ပိၤကၠီၤသဲးအိၣ်ဆီလီၤအသးဒီး တုၤမ့ၢ်အဝဲက့ၤပာ်ဖှိၣ်က့ၤအသးဒီး DKBA အကၠိပျုၢ်လီၢ်ခၢၣ်သးဝံၤအလီၢ်ခံန့ၣ် သုးမီၤစိရိၤအံၤ တယာ်ဝဲဒၣ်လၢ တၢ်ပၢၢ်ဆၢသုးတပာ်ဂံၢ်ဘါကလီၤစၢ်ဒီး ဂုာ်ကျဲးစၢးဆှၢထီၣ်ဝဲသုးကျိၤ ဘၣ်ဆၣ်သနာ်က့ တၢ်ဒုးလၢတၢ်ရဲၣ်တၢ်ကျဲၤပာ်ဝဲလၢညါအသိးန့ၣ် တဆီတလဲအသးဘၣ်အမဲာ်ညါ တၢ်ဒုးအံၤ စဲးကဲထီၣ်ဒံးဝဲဒိၣ်ဒိၣ်မုၢ်မုၢ်တုၤလၢခဲအံၤန့ၣ်လီၤ. သုးမီၤစိရိၤအံၤ ခးဃီၤဝဲကျိဖးဒိၣ် ဟဲတၢၤလီၤဝဲ drone မ့ၣ်ပိၢ် drone တူၢ်သံ ဒီးဟဲတၢၤလီၤကဘီယူၤမ့ၣ်ပိၢ်ကအိၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. ဆၢကတီၢ်ဖဲလါအီကူး 22 သီ 2026 နံၣ်အနံၤနာ်က့န့ၣ် သုးမီၤစိရိၤလၢအအိၣ်ဆီလီၤသးလၢဝ့ၢ်ဖၣ်အၣ်တကပၤ ဟဲထီၣ်ဝဲဒၣ်ဒီး အသုးသိလ့ၣ် သုးဂံၢ်ဘါကအိၣ်ဝဲ 200 ဂၤ ပၣ်ဃုာ်ဒီး ကျိချံပှၤသၣ်စုကဝဲၤဒိၣ်သ့ၣ်တဖၣ်စ့ၢ်ကီး လၢအသိလ့ၣ်လၢဟဲထီၣ်န့ၣ် မ့ၢ်ဝဲဒၣ်သိလ့ၣ်ခီၣ်ပၣ်ဃုပၣ်န့ၣ် ဃိးခိၣ်, ဒီးခီၣ် 12 ပၣ်န့ၣ်တခိၣ်, ခီပညီန့ၣ် ဆီၣ်ဘ့ကါန့ၣ် အဝဲဃိးခိၣ်, 12 ဘ့ကါန့ၣ်တခိၣ်, ဒီးဟဲတုၤဝဲဖဲကြုၢ်တုဝံၤတဆီ စဲးဟဲထီၣ်ကဒီးဝဲဒၣ်ဆူ ကီးတရံးဝ့ၢ်တကပၤတနီၤဒီး ဟဲနုာ်လီၤဝဲလၢနဘူးယ့ကွဲတီၤကျဲတကပၤတဆီအိၣ်ဝဲဒၣ်န့ၣ်လီၤ. သုးမီၤစိရိၤအံၤ ဆှၢထီၣ်အသုးလၢကီးတရံးဝ့ၢ်တဆီစ့ၢ်ကီးဒီး ဆှၢဝဲဆူရၤမတံဝ့ၢ်တဆီ, ဒ်သိးမီၤစိရိၤသုးသ့ၣ်တဖၣ်အံၤ ကလူၤထီၣ်ကဒီးစ့ၢ်ကီးလၢသုးက့ဃုဟီၣ်ကဝီၤလၢဖလူမ့ၢ်လၢပၣ်အံၤ တၢ်ဒုးအိၣ်ဝဲအသိးန့ၣ် ဟီၣ်ကဝီၤပှၤဟ့ၣ်တၢ်ကစီၣ်စံးဝဲဒၣ်န့ၣ်လီၤ. အဃိသတးဒီး ဒီပုၢ်ဒီဝဲၢ်ခဲကဲအီၤဒ်န့ၣ် တၢ်ဒုးတၢ်ယၤတၢ်လီၢ်တနီၤနီၤဒီး ပနၢ်ဟူဒီး ပသ့ၣ်ညါဒီး ဒီပုၢ်ဒီဝဲၢ်လၢအဲၣ်ဘၣ်ပှၤန့ၣ် အဝဲတဲပာ်အိၣ် တဲပၠးဝဲအိၣ် သနာ်က့ဒီးတၢ်ဂ့ၢ်တနီၤနီၤဒ်ဒီးလၢတၢ်နၢ်ပၢၢ်ဒီးပှၤတဲသကိးဝဲလီၤ. ဒီးတၢ်ထီၣ်ခးဝဲန့ၣ်ဖဲလဲၣ်ဖဲလဲၣ်န့ၣ် ဒ်သိးသုးက့နွံန့ၣ် တၢ်ဒုးတၢ်ယၤအိၣ်ထီဘိလီၤ. သနာ်က့န့ၣ် ပှၤတပာ်ဖျါလၢ social media ပူၤခဲလၢာ်ဘၣ်. ဒီးလၢ social media တကပၤမ့ၢ်တရၤလီၤအသးဘၣ်နာ်က့ ပဝဲဒၣ်စ့ၢ်ကီးနာ်က့ ပကဟံးန့ၢ်တၢ်ခွဲးတၢ်ယာ်လၢ ပကရၤလီၤစ့ၢ်ကီးတၢ်ခွဲးတၢ်ယာ်တအိၣ်ဘၣ်အဃိသတးဒီး တၢ်မ့ၢ်ကစီၣ်မ့ၢ်ဟးထီၣ်လၢ social media လၢအဒိၣ်သ့ၣ်တဖၣ်လၢကီၢ်ဆၢထံးသ့ၣ်တဖၣ်မ့ၢ်အိၣ်မးဒီး ပသ့ၣ်ညါလၢတၢ်အခိၣ်နၢ်တဖၣ်ပျဲဝဲတၢ်ပျဲလံအဃိသတးဒီးမးန့ၣ် ပရၤလီၤသကိးသ့န့ၣ်လီၤ. ဒီပုၢ်ဒီဝဲၢ်နီၤ အတၢ်တတီၤညါအံၤဒီး ပကနၢ်ဟူဘၣ်လၢတၢ်ဒုးတၢ်ယၤကစီၣ်န့ၣ် အဘှ့ၣ်အဘှီၣ် ဘၣ်ဆၣ်သနာ်က့လၢကီၢ်ပူၤတၢ်အိၣ်သးအီၤဒ်န့ၣ် တဘှ့ၣ်တဘှီၣ်ဘၣ်မ့ၢ်နီၤ တၢ်ဒုးန့ၣ်စဲးဆူၣ်ဒ်အလီၢ်လီၢ်အသိးန့ၣ် ပှၤလၢအအိၣ်လၢဟီၣ်ကဝီၤတၢ်လီၢ်လၢကီၢ်ပူၤတကပၤဒီးပသ့ၣ်ညါလီၤ. ဒီးလၢတၢ်ဂ့ၢ်တၢ်ကျိၤအကလုာ်လုာ်အဖီခိၣ်ဒီး ပှၤလၢအဲၣ်ဘၣ်ဝဲပတၢ်ပၢၢ်ဆၢသုးကရူၢ်တကအိၣ် ပှၤလၢတအဲၣ်ဘၣ်ဘၣ်ဒီးအိၣ်ဒ်န့ၣ်မ့ၢ်နီၤ အဃိသတးဒီး တၢ်တခါန့ၣ်ဒုးပခွဲးတသ့ဘၣ် တၢ်တခါန့ၣ်ဒိးသန့ၤအသးလၢ ပှၤတဂၤတဂၤတၢ်ပာ်သူၣ်ပာ်သးအဖီခိၣ်လီၤ. အဃိသတးဒီးတၢ်ဒုးတၢ်ယၤဒုးခဲကဲဒုးအိၣ်ထီဘိလီၤ. ဒီးဟီၣ်ကဝီၤတၢ်လီၢ်လၢအမ့ၢ်ဝဲဒၣ်ဒ်သိးအီၣ်ဘူးတဲ ဒ်သိးထံဖိစီတၢ်လီၢ်သ့ၣ်တဖၣ်န့ၣ် ပသ့ၣ်ညါလၢသုးက့တၢ သုးက့ဃု ဒီးသုးက့နွံ ဒီးသိၣ်မှံၤသုးသ့ၣ်တဖၣ်ဒီး ဟူးဂဲၤသကိးဝဲဖဲတၢ်လီၢ်ဖဲန့ၣ် ဒီးသုးမီၤစိရိၤဒုးခဲဒုးကနၢ်ဟူဝဲဒၣ်လၢပူၤကၠီၤတဲၣ်န့ၣ်မ့ၢ်နီၤ လၢအပူၤကွံာ်ဒီးသုးခိၣ်ကၠီၤတဲၣ်န့ၣ် ဟူးဂဲၤဝဲဒၣ်လၢဘၣ်ဃးလၢကီးတရံးတၢ်ဒုးတပၤန့ၣ် အမံၤတဖျၢၣ်စ့ၢ်ကီး ဒီးခဲဒုးနၢ်ဟူဝဲဒၣ်လၢ သုးခိၣ်ကၠီၤတဲၣ်န့ၣ်က့ၤက့ၤလၢ DKBA အအိၣ်လံ ဒီးအဝဲက့ၤဟံးမူဒါလၢနုာ်လံဒီး အဝဲသ့ၣ်ဆိကမိၣ်လၢ သုးသ့ၣ်တအိၣ်လၢၤဘၣ်ဒ်န့ၣ်အသိးနီၤ သုးဂံၢ်ဘါကလီၤစးဒီး အဝဲသ့ၣ်အတဖိးထီၣ်အသး သနာ်က့တၢ်ဂ့ၢ်ခဲလၢာ်န့ၣ် ပတဲတသ့ဘၣ် ပှၤလၢအအိၣ်ဘူးဖဲန့ၣ် ပှၤလၢအအိၣ်လၢဟီၣ်ကဝီၤဖဲန့ၣ် သ့ၣ်ညါဝဲတၢ်အိၣ်သးလီၤမ့ၢ်နီၤ တၢ်ခဲလၢာ်န့ၣ်လဲၤသးလီၤ တၢ်လၢထံရူၢ်ကီၢ်သဲးဒုးယၤဂ့ၢ်ဝီသ့ၣ်တဖၣ်န့ၣ် နကပာ်လၢ social media အပူၤဖျိဖျိဖျါခဲလၢာ်တသ့ဘၣ် ဒ်သုးမီၤစိရိၤနာ်က့ဂဲၤဝဲဒၣ် social media လၢ အဘံၣ်အဘၢအိၣ်အသိးန့ၣ် လၢပတၢ်ပၢၢ်ဆၢကရူၢ်နာ်က့ လၢပှၤဟူးဂဲၤသ့ၣ်တဖၣ်အဂီၢ်နာ်က့န့ၣ် တၢ်ဖံးသကိးတၢ်မၤသကိးအဖီခိၣ်နာ်က့န့ၣ် ပှၤဘၣ်ဟူးဂဲၤဝဲလၢသ့သ့ဘၣ်ဘၣ်အိၣ်ဝဲဒၣ်စ့ၢ်ကီးအဂ့ၢ်န့ၣ် ပကြၢးနၢ်ပၢၢ်န့ၣ်လီၤ. အဃိသတးဒီး တဂီၤညါအံၤဒုး တၢ်ဂ့ၢ်တၢ်ကျိၤ တၢ်ကစီၣ်လၢတဲပၠးဒီပုၢ်ဒီဝဲၢ်ဒီး အလီၤတိၢ်လီၤဆီဒုးတအိၣ်ဒိၣ်ဒိၣ်ဘၣ် အိၣ်ဒၣ်တၢ်ဂ့ၢ်ဝဲလီၤ. ဒီးပသ့ၣ်ညါခဲလၢာ်ကီၢ်ကၠီၣ်တဲၣ်တကပၤနာ်က့နီၤ ပသ့ၣ်ညါလၢအဝဲဒၣ်ပကတဲမးလၢကီၢ်ဆၢလၢအဘူးဝဲဒၣ်လၢအဝဲဒၣ် Malaysia တပၤန့ၣ်မ့ၢ်နီၤ ကၠီၣ်တဲၣ် Malaysia တပၤလၢဟီၣ်ကဝီၤတၢ်လီၢ်နာ်က့န့ၣ် တၢ်သဘံၣ်သဘုၣ်ဒိၣ်ထီၣ်ရုၢ်ရုၢ်လီၤ. ခဲအံၤန့ၣ် ဘၣ်ဃးဝဲဒၣ်လၢတၢ်မၤတပျုၤတပျီၤတၢ်နီၤ ပှၤမၤဝဲဒၣ်ဖီၣ်ခွဲးယ့ တၢ်မၤပိၢ်ထီၣ်တၢ်ကဲထီၣ်သးလၢကၠီၣ်တဲၣ်ကီၢ်ပူၤခဲခဲအိၣ်ဝဲဒၣ်လီၤ. တၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်နီၤ ဒီးတကပၤစ့ၢ်ကီးသုးမီၤစိရိၤနာ်က့အခိၣ်အနၢ်သ့ၣ်တဖၣ်န့ၣ် အဝဲသ့ၣ်ဂုာ်ကျဲးစၢးဝဲလဲၤလိၤလီၤဒ်သိးလၢအဝဲသ့ၣ်နာ်က့ သုတလီၤဆံးဒီးစးတဂ့ၤ သုတဘၣ်ဟ့ၣ်ဆူၣ်ဘၣ်တၢ်ပၢၢ်ဆၢတဂ့ၤအဂီၢ်န့ၣ်နီၤ အဝဲခိၣ်နၢ်လၢ အသ့ၣ်ဃုရ့ထီၣ်ဝဲအယီၤဘျၣ်သ့ၣ်တဖၣ်န့ၣ် ဂုာ်ကျဲးစၢး လဲၤဝဲဆူ အဝဲ မဟါတဟါန့ၣ် ဟဲထံၣ်လိာ်သးလၢယူၤခိၣ်ယူၤနၢ်ဝံၤဒီးလဲၤဝဲလၢ Russia ဒ်န့ၣ် ဟးဃ့ဝဲတၢ်မၤစၢၤဒ်န့ၣ် အိၣ်ဝဲဒၣ်အသိးလီၤ. လၢပဝဲတၢ်ပၢၢ်ဆၢကရူၢ်တကပၤစ့ၢ်ကီးနာ်က့ ပှၤလၢဟူးဂဲၤလၢတၢ်ပၢၢ်ဆၢတကပၤနာ်က့ဒီး ဂုာ်ကျဲးစၢးဝဲလၢအဂ့ၤကတၢၢ်လၢကျဲဘိဘိကလုာ်လုာ် တၢ်လၢထံၣ်လိာ်သးဒီးထံဂုၤကီၢ်ဂၤခိၣ်နၢ်သ့ၣ်ကီး အိၣ်ဝဲတၢ်အိၣ်ဖှိၣ်တၢၣ်ပီၣ်တဲသကိးအိၣ်စ့ၢ်ကီးန့ၣ်လီၤ. တၢ်လၢတၢ်ဟူးတၢ်ဂဲၤဒ်အံၤတကလုာ်န့ၣ် နကဘၣ်ဃုဝဲနသိၣ်မှံၤ သမုၣ်သကိးမီၢ်သီသ့ၣ်တဖၣ်မ့ၢ်နီၤ. နသမုၣ်သကိးသိၣ်မှံၤမီၢ်သီသ့ၣ်တဖၣ်လၢထံဂုၤကီၢ်ဂၤသ့ၣ်တဖၣ် တၢ်ဟ့ၣ်ဂံၢ်ဘါနၤမ့ၢ်တအိၣ်ဝဲစ့ၢ်ကီးဘၣ် ဒီးနပှၤကလုာ်နာ်က့ တၢ်ဟ့ၣ်ဂံၢ်ဘါနၤမ့ၢ်တအိၣ်ဘၣ်န့ၣ် ဒီပုၢ်ဒီဝဲၢ်တၢ်ဖံးတၢ်မၤန့ၣ် နမၤစ့ၢ်ကီးနသးတဟီၣ်ကၢ်လီၤသ့မ့ၢ်နီၤ. အဃိသတးဒီး ပသ့ၣ်ညါလၢပကညီသုးမုၢ်ဒိၣ် ပကညီ သိၣ်မှံၤအသုးသ့ၣ်တဖၣ်န့ၣ် အိၣ်ဒီးသးတဟီၣ်လၢအဆူၣ် ဒီးသးလၢဟူးဂဲၤဒံးလၢတၢ်ပၢၢ်ဆၢအိၣ်ဝဲဒၣ်လီၤ. ဒီးပသ့ၣ်ညါလီၤပပှၤကလုာ်တၢ်ပၢၢ်ဆၢကညီဖီၣ်စုကဝဲၤကရူၢ်သ့ၣ်တဖၣ်န့ၣ် တဖုဒီးတဖုလီၤပျံၤလီၤပြါဘၣ်ဆၣ်သနာ်က့န့ၣ် မ့ၢ်ဒၣ်တၢ်သးဟ့လီၤသးလၢတၢ်ကရၢကရိတဖုဒီးတဖုအဘၢၣ်စၢၤ တၢ်ဒူတၢ်ဆၢအိၣ်လီၤ. မ့မ့ၢ်လၢအပှၤကလုာ် တၢ်ဖံးတၢ်မၤဒီး အသူၣ်အိၣ်သးအိၣ်ဝဲဒီး ပသ့ၣ်ညါလီၤမ့ၢ်နီၤ လၢသနၢၣ်ဒၣ်ဝဲဒီးမၤဝဲလီၤ. သနာ်က့ဒီးလၢအဝဲသ့ၣ်တၢ်ပာ်သးအတၢ်နဲၣ်ကျဲဒီးလဲၤဝဲဒ်လဲၣ်အီၤဒီး လၢအဂ့ၤကတၢၢ်ဒီးကမၤဝဲလၢကျဲတကအိၣ်လီၤမ့ၢ်နီၤ. သနာ်က့ ကညီဖိဒီးအီၣ်မ့ၤဝါဝါဒီး အကသ့ၣ်ညါလီၤသးလီၤမ့ၢ်နီၤ. သနာ်က့တနီၤနီၤန့ၣ် အီၣ်မ့ၤဝါဝါနာ်က့ အသးလီၤ တၢ်ခီလွံၢ်ခီအိၣ်စ့ၢ်ကီးလီၤမ့ၢ်နီၤ. အဃိသတးဒီးဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ ပတတဲထီတဲစးတဲအါတဲဝီလၢၤဘၣ် တၢ်ခဲလၢာ်လၢကလဲၤအသးတပတီၢ်ဘၣ်တပတီၢ် တၢ်ကစီၣ်လၢကဟဲဖျါထီၣ်သးဆူညါမ့ၢ်ဂ့ၤ, ကရၤလီၤသးဒီးတၢ်အိၣ်သးသ့ၣ်တဖၣ်မ့ၢ်ဂ့ၤ, လၢပှၤတဝၢကျါမ့ၢ်ဂ့ၤ, လၢကမျၢၢ်ကျါမ့ၢ်ဂ့ၤ, သုးဂ့ၢ်ဝီတပၤမ့ၢ်ဂ့ၤ, မ့ၢ်အိၣ်ဟီဒုဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂီၢ်လီၤ. ဂီၤနံၤဟါနၤလၢဂ့ၤကိးဒံကိးဂၤဒဲးတက့ၢ်. တၢ်ဘျုး.